နီၢ်လီၤပျီလံတၢ်မဲာ်ညါဘၣ်, ပှၤကျီဝံၤယၤအံၤလီၤပျီလံ, နီၢ်တယၢ်ဒီးကဘၣ်လဲၤထီၣ်ဒံး မၤကဆှီ တၢ်ဆါဟံၣ်ပလဲၤထုးတၢ်ပဟးက့ၤဒီးပတိလိာ်သးလၢဒီပုၢ်ဝဲၢ်ဒီး နတဲလၢ Africa ကီၢ်န့ၣ်ဘၣ်လဲၣ်. I come from foreign country. Now I go to Israel and US country and Israel country. Yes. ဘၣ်မဲာ်ဒ်န့ၣ်နီၤ. One day Israel and USA coming have one people. Everybody. Yes. Okay. All right. All right. Thank you. Thank you. Yes. Yes. You're welcome. You're welcome. You're welcome. ပှၤနတဲယၤလၢဘၣ်န့ၣ် ခ့ယုၢ်ဒိၣ်ကတၢၢ်န့ၣ် အိၣ်လၢ တဲလၢ ပှၤမံၤကအီၣ်ဝဲဒူပှၤလီၤ. ပှၤမံၤအီၣ်လီၤဒူပှၤဘူၣ်ဧါဝဲဒၣ်, အီၣ်ဒူပှၤပခးတကွၢ်ဒီး မ့ၢ်ဒၣ် ဝဲနၤအံၤကနၤလီၤ. ကဲကတၢ်ဆါဟံၣ်ဖဲအံၤမ့ၢ်အိးထီၣ်ဒီး ကနဘၣ်ကဲဝဲနၢ်လီၤတၢ်ပၢ်အံၤ ဘၣ်ဃးလၢသ့ၣ်လၣ်တကပၤ ဒီးအံၤတၢ်ဆါဟံၣ်ဖဲ อาสาสมัคร คริสเตียน โรงพยาบาล ไทยแลนด์ อาสาสมัคร ผู้ช่วยอาสาสมัคร ผู้ช่วยอาสาสมัคร ให้อยู่ก่อนได้เลยครับ ครับ လီၤဘၣ်ဒီးယူၤကျိာ်ကီးလီၤဘၣ်ကျိာ် တနၤတၢ်န့ၣ် သ့တၢ်ကျိာ်ဘျိမံၤညါဒီး India ကျိာ်မး နတဲဘၣ်ယဲ လၢပယီၤကျိာ်ဒုးနတဲဘၣ်ဒီး ဒ်န့ၣ်မး တၢ်နီတမံၤဧါ ပယီၤဒုး တၢ်နီတမံၤဧါ မ့ၢ်တုၤလၢပယီၤကီၢ် မၤလဲၣ်မ့ၢ်လၢကိၢ်တၢ်ခံဝဲ ကဲ မ့ၢ်ကတၢ်လီၢ်ဖဲပၢ်အံၤ စ့ယိၤမး တဲဒ်ဧါ ဖဲတၢ်ဆါဟံၣ်န့ၣ် မ့ၢ် online မ့ၢ်ဘၣ် လၢတၢ်ဆါဟံၣ်မး Hospital is ပယီၤကျိာ်သၢ ခရစ်ယာန်ဆေးရုံ ယလဲၣ် ခွဲနံၣ်ဆေးခန်း and three pagoda, yes. Yes, yes, three pagoda. ပယီၤကျိာ်အသီၣ်လၢကလီၤဝါကျိာ် ပယီၤလၢတအိၣ်လၢၤ တအိၣ်လၢၤ လီၤမၢ်လံပယီၤ လီၤမၢ်လံ တဲတမုာ်ဘၣ်ဃီ တဲဘၣ် တမုာ်ဘၣ် အကီၢ်တအိၣ်ဘၣ်ပှၤန့ၣ် အကီၢ်ဟါမၢ် Okay, thank you. ဘၣ်တလၢၤဘၣ်ဆိကမိၣ်န့ၣ် ဘၣ်လၢတၢ်သူနၤန့ၣ်မး မဟါဂီၤပကလၤသ့ၣ် တကဲလီၤနၤ တလၢၤမဟါဂီၤယကလၤ ယမံလီၤဖး ယမံလီၤ ယမံဘၣ် ပှၤယသံနၤကလၤခါ တလၢၤတလၢၤတၢ်အူတၢ်အူတလၢၤတၢ်အူ လၢပၢ်အံၤဟီဒီး ယကျၢတမံၤ ကျၢတမံၤလဲၣ် ကညီလဲၣ် ကချ့ၣ်ဒုး ပခုဖိအါကတၢၢ် မ့ၢ် ရခိုင်ဒုး ဘၣ်ဟူထၢတမံၤညါလံ မ့ၢ်မ့ၢ် ပကလဲၤမၤတၢ်ဖုဆိလၢ ရခိုင် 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 မ့ၢ်မ့ၢ် ရခိုင် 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 Okay, okay. လဲၤမၤဆူ မ့ၢ်မ့ၢ် ခဲနတဲ အံၣ်စရ့လး နတဲဘၣ်လၢခဲ မ့ၢ် လၢပှၤဝၤကုၢ်လီၤမ့ၢ်ဝၤမၤသကိးတၢ်နီၤ လၢာ်လံဧါ ကါအူသ့ၣ်ခံခိၣ်ဒံး ဘၣ်လၢနတဲ အီနၤက့ ဘီဝံၤဒီး န့ၢ်တၢ်အိၣ်ဆူၣ်အိၣ်ချ့ မ့ၢ်ပယိၤမး မၤကံၣ်ဆိးခါ This is a Coke, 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 yes. Yes. Coca-Cola. Yeah, Coca-Cola. Yeah, yeah, yeah. Oh, we. It's not dangerous. This beer is dangerous. It's not dangerous. မ့ၢ်ဟဲဖံးသၢနီၤ မ့ၢ်ဟဲဖံးသၢနီၤ မ့ၢ်လၢန မ့ၢ်မၤတမၤလၢ လၢ ခီၣ်ဘိကၢ်လံ ခီၣ်ဘိကၢ်လံတဝဲဒၣ်သးလဲၤပ့ၢ်လၢၤဘၣ် တမ့ၢ်ဘၣ်သးအီၤန့ၣ် Okay. ကဲ အဝဲဟဲမၤကဆှီ ခရံာ်ဖိတၢ်ဆါဟံၣ် လၢဆီလိာ် ဘၣ်ဟဲထီၣ်ပျီနီၤ ခရံာ်ဖိတၢ်ဆါဟံၣ်နၤဧၢ, ပဝဲခရံာ်ထီဘိကၤလံၤလါကဝီၤဖိတၢ တၢ်ဆါဟံၣ်တဖျၢၣ်အံၤ ဘၣ်ဒီးကဘၣ်ဃးဒီးကဝီၤ 16 လီၤ. အဃိန့ၣ် ကဝီၤ 16 ဒီးခံမ့ၢ်ကကဲထီၣ်ကျီ ကဝီၤ 16 တၢ်ဆါဟံၣ်အါတဲဘၣ်ဘၣ်. ကဝီၤ 16 ပသရၣ်မုၣ် ပသရၣ်မုၣ်ဝဲထဲးနီၣ်လဲၤကူၣ်ဒီးအမံၤတကွၢ် ဘၣ်ဒိဘၣ်ဒိဘၣ်ဒိ တၢ်သ့ၣ်နီၣ် တၢ်သ့ၣ်နီၣ်ဝဲပဟဲမၤပျီသကိး ခရံာ်ဖိတၢ်ဆါဟံၣ်လၢဆီလိာ်, ခရံာ်ဖိတၢ်ဆါဟံၣ်ဆီလိာ်အံၤ မုၢ်တနံၤန့ၣ် ကကဲထီၣ်ကျီ သရၣ်မုၣ် interview နၤဒ်ဧါ. သရၣ်မုၣ် မုၢ်တနံၤကကဲထီၣ်ကဝီၤ 16 တၢ်ဆါဟံၣ်ဧါ, ကဲထီၣ်ကျီနီၤ, ကဲထီၣ်နီၢ်ကီၢ်လီၤနီၤ, okay ပဝဲခရံာ်ဖိ ကရၢဖိလၢဟီၣ်ခိၣ်ဒီဖျၢၣ်ကသူၣ်ထီၣ်ကဒါ တဲပျးယၤတၢ်လီၤ. လၢပတံၤကီၢ်ပဲာ် နိးနီၢ်စဲးလံ, တံၤကီၢ်ပဲာ်, ဝဲတံၤကီၢ်ပဲာ်, အလါ, တရၣ်ဒိၣ်သ့ၣ်တဖၣ်, ပှၤလၢဂ့ၤဒံး, သရၣ်သရၣ်, သရၣ်ဒိၣ်, ဘၣ်ဃးလၢခရံာ်ဖိတၢ်ဆါဟံၣ်ဝဲအံၤ လၢပၢ်န့ၣ် တၢ်အိၣ်ဖှိၣ်ဟဲဘျုးဖုညါဖဲကဝီၤဖိတၢ်ဝံၤ တၢ်အိၣ်ဖှိၣ်အိၣ်ဘျုးဖုညါဒီးအဒ့ဒ်မနုၤ, မ့ၢ်, ယၤသိး လဲၤဖူကသံၣ်ဧါ, လဲၤမၤကဆှီလၢတၢ်ကိးပူၤဧါ လဲၤဖူကသံၣ်ကဲဘျဲ, ပှၤလၢဂ့ၤ, ပှၤမၤသပှၢ်မုၢ်နၤ, မ့ၢ်ဘၣ်ထဲးယၤအံၤဃဲတပၣ်ဘၣ်, ပျီခရံာ်ဖိလၢပၢ်အံၤနၤ, ဟဲန့ၣ်တၢ်အိၣ်ဖှိၣ်ဖဲလဲၣ် တၢ်အိၣ်ဖှိၣ်စးချၢ်သ့ၣ်တၢ် တၢ်အိၣ်ဖှိၣ်စးချၢ်ဒီးတၢ်အိၣ်ဖှိၣ်ကၤလံၤလါတုၤလံနၤဧၢ, မုၢ်ကု, ယသရၣ်မုၣ်ဂီၤလၢဂ့ၤသရၣ်မုၣ်, အသရၣ်မုၣ်ခွဲးတပှၢ်ဒီး သရၣ်မုၣ်န့ၣ် မၤလၢတၢ်ဒိးတဘိ, ကနၤ, ဒွဲၣ်ထီၣ်ဖဲအံၤလၢ်, ဒွဲၣ်ထီၣ်ဖဲအံၤဘၣ်ကၠီၣ်ဘၢၣ်ဒုးအါယၤ လၢနၤဘၣ်ကိးသ့ၣ်ကိးဒံအိၣ်, ဂီၤလၢဂ့ၤရၣ်ဒါ, ဂီၤလၢဂ့ၤ, ပှၤမၤသပှၢ်တၢ်, ခရံာ်ဖိတၢ်ဆါဟံၣ်တဖျၢၣ်အံၤကကဲထီၣ် ကဝီၤကကွၢ်ထွဲအံၤလီၤ. အဃိန့ၣ်ဒီး ပဝဲတၢ်အိၣ်ဖှိၣ်ခီဖုဒီး လၢကဝီၤ 16 ပူၤ ပဝဲတၢ်အိၣ်ဖှိၣ်ဖဲကဝီၤဖိတၢအံၤ ပဟဲမၤသကိးဆိခဲ ကွၢ်သဒီးကိးနီၤ, အိၣ်ဆူၣ်အိၣ်ချ့ ကွဲးလီၤဝဲ โรงพยาบาลคริสเตียน ဆိလီၤ. အဝဲရၢမၤတၢ်မၤတပှၢ် အိၣ်ခိးဖူကသံၣ်ဝဲရၢ, ကသံၣ်တဟဲဘၣ်, အိၣ်ခိးဖူကသံၣ်, အံၤနီၤ အဝဲန့ၣ်နီၤ, ဝဲန့ၣ် Christian Hospital နီၤ အဝဲန့ၣ်နီၤ, โรงพยาบาลคริสเตียน ကဲ, ကဲ ပၢ်တၢ်ဒိၣ် ပဟဲမၤပျီသကိးခရံာ်ဖိတၢ်ဆါဟံၣ်ဧါ, မၤပျီခရံာ်ဖိတၢ်ဆါဟံၣ်ဧါ, မ့ၢ်ဝံၤ တၢ်ဆါဟံၣ်ဝဲအံၤ ခဲကကဲထီၣ်ကဝီၤ 16 တၢ်ကွၢ်ထွဲ မ့ၢ် manager သရၣ်ဒိၣ်ကဲ manager လၢန့ၣ်, ကဲ ပကဖူကသံၣ်ထံ ပကအိၣ်ခိးတၢ်မး, ပတုာ်ဆိဖဲတပာ်အံၤဝဲလၢတၢ်ခၢၣ်သး လၢညါကမါဖးဒိၣ်လီၤတၢ်လီၢ်အံၤ, လၢဖိသၣ်လီၤတဲာ်ဘျီဒုးပှၤ မၤထီၣ်ဒၣ်ဟီၣ်ခိၣ်ပှဲၤပှဲၤလၢထူၣ်စုညါကျၢၤ ပှၤဒီးဒံၣ်စ့းဖိစ့း သရၣ်မုၣ်နၤဟဲထဲးနီၣ်လဲၣ် ကူနကွၢ်ယဲၢ်တူၢ်ယဲၢ်လၢတၢ်ကပၤ ကမါမ့ၢ်အကါန့ၣ်မး, နီၢ်ခါဝဲတဘၣ်တ့ယၤနၤ ဟဲဖီဂၤနီၤ ယကနၣ်နီၤ, တ့သ့ဝဲထးရ့တပၣ်, ယဲသရၣ်မုၣ်ဒီးန့ၢ်ဒီးတၢ်ဒိးတဘိ နကွၢ်တခီလီၢ်ဒိးဟးဝံၣ်မး နကွၢ်ဟးဝံၣ်ဝဲ ပၢ်ဂီၤလၢဂ့ၤ သရၣ်မုၣ်, ဟဲလံ ဟဲလံ သးချးတၢ်အိၣ်ဖှိၣ်ဟဲလံ, အအံၤ ပဝဲ Christian Hospital မး လၢညါန့ၣ် ပၢ်တၢ်ဟဲမၤကဆှဲကဆှီလၢပဝဲတၢ်အိၣ်ဖှိၣ်ကိးဖုဒီးတၢ်မၤသကိး, ခဲအံၤပဟဲနုာ်လီၤလၢတၢ်ကျိဝံၤလံနီၤ, ဟဲနုာ်လီၤလၢတၢ်ကျိ, တၢ်ဆါဟံၣ်, ဖဲန့ၣ်ဘၣ်န့ၣ် လဲၤလီၤလၢညါန့ၣ် ကမ့ၢ်ဒၣ်ဝဲပှၤအိၣ်ဖျဲၣ်ဖိလီၤ, ဒီးဖဲအံၤန့ၣ် ကအိၣ်ဝဲပှၤ ဟ့ၣ်လီၤကသံၣ်လီၤ လၢညါဖဲအံၤဂီၤဒီး ပှၤစံးတၢ်ဆါလီၢ်အိၣ်တခါတခါ ခးကဘၣ်အိၣ်ဝဲတၢ်ပျီ ပှၤဆါဟဲမံလီၤအိၣ်လၢအံၤတခါတခါ လၢညါပှၤလၢဟဲညါနွံဘၣ်ထီၣ်န့ၣ် ကထံၣ်ကသ့ၣ်ညါဝဲလီၤ. ဖဲပှၤကသံၣ်သရၣ်သရၣ်မုၣ်ဒိၣ်လီၤ, ဖဲပှၤဟီန့ၣ် ကအိၣ်ပှၤဆါလီၤ, ဒီး ဖဲပှၤဟီန့ၣ် ပှၤကၠီၤသွံၣ်လီၢ်န့ၣ် အိၣ်လၢဘၣ်န့ၣ် လၢညါန့ၣ်မး, အခဲအံၤန့ၣ် ပှၤပတုာ်ယံာ်မးလံ အဃိန့ၣ် ပက့ၤစးထီၣ်ကဒါ တၢ်ဟးလီၢ်, ပက့ၤစးထီၣ်ကဒါလၢအသီ တၢ်ကဆိးဘၣ်ကဆိး, လၢညါယဟဲ ဘၣ်ဟဲအိၣ်ခိးဘၣ်ဝဲဆါလၢ လၢပှၤဖူကသံၣ်ထံဘၣ်အိၣ်လၢ အိၣ်ဝဲတခါတခါ မူခိၣ်ဆံးလီၢ်, လၢမူခိၣ်ဆံးလီၢ် လၢညါယဖိခွါသ့ၣ်မၤဟဲအိၣ်ဖျဲၣ်ခါခဲအံၤ, ပအိၣ်ခိးပှၤဆါလၢပပာ် လၢခီဒုးပှၤပာ်ဘၣ်ဆါလီၢ်, ပာ်ဘၣ်ဆါ, ပတြီပီၤအိၣ်ဒီးလၢတဆူဒီး လီၢ်မံလီၢ်ဂ့ၤ, ဟဲမၤပျီသကိးလီၤ, ကူမၤဖိးထီၣ်ပသး လၢတၢ်ဃူတၢ်ဖိးဖီခိၣ် မၤသကိးလီၤ. အဝဲဒၣ်မၤတပှၢ်လီၤ, မၤတပှၢ်လီၤ. မ့ၢ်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 , ပကလဲၤဖူကသံၣ်ထံ, ဂီၤလၢဂ့ၤ ဂီၤလၢဂ့ၤ. တရံးန့ၣ် ယလဲၤနုာ်လီၤလၢဘၣ်န့ၣ် ယဟဲက့ၤတရံး တရံး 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 တရံး, တရံးလၢဘၣ်အံၤ, တၢ်န့ၣ်အိၣ်ဒီး ပကဖူက့ၤဒီးတၢ်ဆါဟံၣ် ကသံၣ်ထံ, ပပၢ်သရၣ်ဒိၣ်သနၢ်ထူစီခွံခွးဝဲ ကလဲၤကသံၣ်ထံယီၢ်လဲၤကူ, တၢ်ဘှံးသးယဲၢ်ဧါ ပၢ်သရၣ်ဒိၣ်, မ့ၢ်တၢ်ဘှံးလီၤ အံၤ ပကဖံးဘၣ်အံၤ ခဲကၢအယီၢ်ကဟဲဂ့ၤဒီး လၢညါန့ၣ် တၢ်ဆါဟံၣ်န့ၣ် အယီၢ်ဝါဒ်အံၤမး, ပကဖူထီၣ်က့ၤလၢအယီၢ်ယဲၢ်အံၤ, ဒ်သိးပသရၣ်ဒိၣ်တဲဘၣ်လၢဘၣ်ဖူဒံးအသိးန့ၣ် ပကဖူဒံးလီၤ. ယီၢ်ဟဲဂ့ၤထီၣ်လံ, ကၠီထွဲ, ကွၢ်လၢဒ်ဧါ, ပှၢ်နဖူတၢ်ကနါနၤ, ကနါ ကနါ ကနါ, ဘၣ်မၤကဆှီဆိနီၤ, မၤသဲဝဲမၤကဆှီဆိ, လၢန့ၣ်ပှၤခွဲးတၢ်ဖိလၢန့ၣ်, ပှၢ်ယလဲၤယီၤလီၤကဲၤလၢတၢ်ဘှံးသး ဘၣ်ကျီပျီဖှဲး, ကျီပျီ, ဝဲပဖုကသံၣ်ထံလူလီၤ, ပှၤလၢဂ့ၤ, တဘျုးပာ်လူန့ၣ် လူန့ၣ် လၢန့ၣ် ယပာ်လၢန့ၣ် ပှၤဖုကသံၣ်ထံကျါန့ၣ်, သရၣ်လံက့ၤ, သရၣ်လံက့ၤန့ၣ်, လီၤ, ဝဲသရၣ်လံက့ၤ, ပှၤလၢဂ့ၤနီၤ, ဝဲနကဖၠး နီၢ်နကဖၠးနၤလၢအံၤ, ကျီနီၣ်ကျီနီၣ်, တၢ်အိၣ်ဖှိၣ်သးကယၤ, တၢ်အိၣ်ဖှိၣ်သးစး, တၢ်အိၣ်ဖှိၣ်ကၤလံၤလါ, ခရံာ်တၢ်အိၣ်ဖှိၣ်ကၤလံၤလါ, ဘိအံၤသရၣ်ဒိၣ်လဲၤပူၤဒၣ်, လၢဂ့ၤ အဝဲသ့ၣ်တဖၣ်လၢန့ၣ်, ပတၢ်အိၣ်ဖှိၣ်သးကယၤအကါဟဲထုးလီၢ်မံဘၣ်ဃးလၢတၢ်ဆါဟံၣ်လီၢ်မံ, အံၤခရံာ်တၢ်အိၣ်ဖှိၣ်သးကယၤကါနၤဧၢ, လၢ ကၠီလီၤလီၢ်မံလီၢ်ဂ့ၤမး, ကၠီလီၤပက မၤဂ့ၤဒၣ်ဂ့ၤ ပဝဲခရံာ်ဖိတၢ်ဆါဟံၣ်တဖျၢၣ်အံၤဒ်နီၤ, ပကကၠီလီၤပကမၤဂ့ၤဒၣ်နီၢ်သးပှၢ်နီၤ, အန့ၣ်ပကဝီၤ 16 ကတီၢ်ခိၣ်ရိၣ်မဲ တၢ်အိၣ်ဖှိၣ်ကိးဖုဒဲးဟဲဖီၣ်သကိးမၤသကိးသ့အံၤ, ကိးဂၤဒဲး, ယသရၣ်အံၣ်စယါမး ယသရၣ်အံၣ်စယါ ဖဲလဲၣ်, သရၣ်အံၣ်စယါအိၣ်လဲၣ်, အပှၤ, ယသရၣ်အံၣ်စယါ, အနီၢ်ဆ့ၣ်ဂီၤဖိလီၤ အကါတခိၣ်တပြံၣ်ဘၣ်သုထံၣ်ဘၣ်ဒီး, သရၣ်အံၣ်စယါကါနၤဧၢ, ဃ့ထီၣ်လဲယကါဒုးတလဲဝဲဘၣ်, သရၣ်အံၣ်စယါနီၢ်ကါတၢ်နးလီၤညါ ထံကလီၢ်ဘျဲၣ်, က့ၤကဲမး, က့ၤမး, ထံကလီၢ်ဘျဲၣ်, ထံကလီၢ်ဘျဲၣ်, လဲၤတီၢ်ဝဲလၢယကါန့ၣ် ယထီထီၣ်ဖိသၣ်ကၠိကါခိၣ်ဒုးလၢလံဒီး ထီထီၣ်တြီၢ်လီၤ. ပဟဲက့ၤကၠီၤကါလၢန့ၣ် တခိၣ်လၢတခိၣ် ပဟဲက့ၤကၠီၤလီၤဝံၤဘျီဒုး ပပာ်လီၤ, ပာ်လီၤလီၢ်မံလီၢ်ဒါသ့ၣ်တဖၣ် လၢတၢ်က တၢ်ဆါဟံၣ်လၢအသီအဂီၢ်မး တၢ်ဆါဟံၣ်အိၣ်ပာ်ဖးယံာ်လံမး ပကမၤကဆှီထီၣ် ပကအီၣ်ထီၣ်က့ၤ, တၢ်န့ၣ် ပကကၠီၤလီၤကတ့ၢ်, ကါလီၢ်ခံကတၢၢ်တခိၣ် ကါအံၤကလဲၤတခိၣ်ဒီး, တကွံသၣ်, ဒ့မုၣ်တဂၤန့ၣ်ဧါ, ဒ့မုၣ်ကါကတဲာ်မုၢ်ကၢတဂၤန့ၣ်, ဒ့မုၣ်တဂၤဒီးကါဒီး, ဟဲမဲာ်ညါလံတက့ၢ် ပှၤပံပံအတဟူမနၤတဟူ ဒ့မုၣ်တဂၤ ဒ့မုၣ်ပှၤဘၣ်တပီၤ ကၠီလီၤကၠီလီၤကတ့ၢ်အံၤ ဝဲအံၤဒုး ပဝဲပကသ့ၣ်ညါလၢ ကဝီၤတၢ်ဆါဟံၣ်လီၤ. ပမ့ၢ်အိၣ်ဘူးဒီးခ့ဒဲကဝီၤပူၤသီပၢ်ဒုး အါလၢပကသ့ၣ်ညါ တၢ်လီၢ်ဝဲဒုး ဟဲဆီၣ်လိာ်တၢ်ဆါဟံၣ်လိာ်အံၤနီၤ. ပဒ့ကလဲၤကၠီကၢဝဲဒၣ် မုၢ်ဘိးကထူၣ်လံနၤဧၢ, မုၢ်ဘိးကထူၣ်လံ, ခါထံးဆ့ထီၣ်လံ, လူဘၣ်န့ၣ်ဒီဒူၣ် တီထီၣ်တၢ်တပှီၤလံနၤဧၢ, တၢ်ဆ့ထီၣ်လံနၤ, ထူၣ်စုညါပျၢ်ထီၣ်လံ ခိၣ်တိတၢ်ခဲ မ့ၢ်တလဲၤတၢ်, ဘၣ်လဲၤပာ်ဖျါအံၤ, အိၣ်လီၤတဲ, မ့ၢ်တလဲၤအီၣ်ယီၤဒီး, တၢ်အိၣ်ဖှိၣ်သးပှၢ်တဂၤယဲ, တမ့ၢ်လၢမၤတၢ်သ့န့ၣ်တယၤအီၣ်သ့တဘျုးန့ၣ်န့ၣ်, လၢနကျါနကျါန့ၣ် ဟဲမၤတၢ်မၤလဲၤကူၣ်ဒီးနီၤသးဝါန့ၣ်, န့ၣ်နကွၢ်မ့ၢ်အိၣ်ခုၣ်ဘၣ်န့ၣ် မ့ၢ်ဂၤထံလီၢ်လဲၣ်, လဲၣ်န ယတကိးမၤတနီၤ ယလဲၤမၤ, ယတကိးမၤတနီၤ, နတကိးလဲၤကူၣ်ယဲဒီးယဲ, တၢ်မၤတကိးတမ့ၢ် မၤတဂၤတမ့ၢ်ဒီး, နတဲလိာ်ကွဲနၤတၢ်လီၤ, ဘၣ်သရၣ်လဲၤလဲၤန့ၣ်, မ့ၢ် သရၣ်လဲၤလဲၤ, တၢ်တဒူၣ်နာ်က့ ကုာ်တပှၢ်တၢၢ်နၤဧၢလၢ ဖီတခိၣ်အံၤ ကိာ်တပှၢ်တၢၢ်ကလၢာ်လဲၣ် အိၣ်တ့ၢ်တဘိခံဘိလဲၣ်, မၤတပှၢ်တၢၢ်, ပှၤမၤတၢ်မၤလဲၤလၢ နကွၢ်လၢဟဲဆ့ၣ်နီၤအီၣ်ဝဲပသ့တဘျုးမုၢ်ဒါသ့ၣ်တၢ်တဘၣ်ဘၣ်န့ၣ်, တၢ်တဘၣ်န့ၣ်နၤလီၤန့ၣ်, နဟဲပာ်လီၤနတဘျုးတၢၢ်ဒီး ပှၤဘၣ်ဆ့ၣ်နီၤဝဲ, ယဲတဘျုးတၢၢ်လၢသိဘ့န့ၣ် ကွၢ်ပှၤဝဲ, လၢသိဘ့န့ၣ် ယတဘျုးသုသိပၢ်ဧါ, တကရ့ဟိတဘူၣ်ဝဲဒၣ်, တကရ့ဟိဘူၣ်ဧါ, ဒ်ပှၤဧၢ, အကျဲလၢယၤ, ပှၤ, နနက့နီၤလၢထံပ့ၤခိၣ်နီၤ ထံဟးဟဲဘျီ, ပှၤရၣ်မၤတၢ်မၤလီၤဘှံးနၤ အီၣ်ဆ့ၣ်နီၤအိၣ်ဘှံး, ပှၤအံၤသုးခိၣ်ခွဲးလဲၤလါဒီးသုးခိၣ်, ကဲဒၣ်ဒီး, What family? Are you okay? I'm tired now. Oh, yes. ສະບາຍດີບໍ່? ဝံၤလံနၤ ဝဲဒုးပျီလ့နၤဝဲနီၤ, ကဲ ကဲ ပဟဲတီၣ်ထီၣ် လၢကါလၢတၢ်ဖီခိၣ်ဘျီ, တၢ်ဆါဟံၣ်လၢနံၣ်ထံး ထံဖိတၢ်ဆါဟံၣ်, အိၣ်လၢဟီၣ်ခိၣ်လာ်တကခဲလၢာ်ခဲဆ့လွံၢ်ကထၢ, ပကထီထီၣ်လီၤ, ကဲ ကၠီၤန့ၣ်လၢၤဘၣ် ဘၣ်ပ့ၤလီၤ.